ဖိသ့ၣ်လံၤသ့ၣ်ဧၢ, အဝဲအံၤမ့ၢ်ဝဲဒၣ်ဖုလူၤသီ ပှၤသးပှၢ်လၢလူၤသီခိၣ်ဟဲတုၤဒီးသီတဘျီလံ. အဃိန့ၣ် ဆၢဂ့ၤဆၢဝါဘၣ်က့ၤ ပှၤကညီကလုာ်လၢအိၣ်လၢဟီၣ်ခိၣ်ချၢ ထံကီၢ်ကိးဘ့ၣ်ဒဲး, လၢကညီထံလီၢ်ကီၢ်ပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤ, ယွၤတၢ်ထံတၢ်တီကစၢ်ကအုၣ်က့ၤကွၢ်က့ၤသုကိးဒံနီၢ်ဂၤဒဲး, သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. အဝဲအံၤမ့ၢ်ဝဲဒၣ် ကညီတၢ်မၤလဲၤထီၣ်လဲၤထီတၢ်ကရၢ Karen Development Organization USKDO တၢ်ရၤလီၤတၢ်ကလုၢ်သန့ channel န့ၣ်လီၤ. ဒီးပှၤလၢတ subscribe ဘၣ်ဒံးသ့ၣ်တဖၣ် ဆၢမုၢ်လၢ်လၢ သုက subscribe ဘၣ်အီၤ ဒီးသုက share န့ၢ်ဘၣ်ပှၤအါအါ မ့ၢ်ယတၢ်ဆၢမုၢ်လၢ်န့ၣ်လီၤ. ဖုလူၤသီကတဲကဒီး တၢ်ဃဲၤပူဘၣ်ဃးဝဲဒၣ် ကျိ အဝဲ အုၣ်ဒ့ဖျးခိၣ် လီဖိမုၣ်နီၢ်မုၢ်ယဲၢ်ဖဲအပူ အကူၣ်တၢအနီၢ်ယဲၢ်လၢအမ့ၢ်ဝဲဒၣ် စီၤခိၣ်ဆံအဂ့ၢ်န့ၣ်လီၤ. အဃိန့ၣ်ဒီး ပဆၢမုၢ်လၢ်လၢ ဖိပလံၤသ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်လီၢ်အါပူၤအါတီၤ အိၣ်ခိးကနၣ်ဘၣ် တၢ်ဂ့ၢ်တဆီဘၣ်တဆီန့ၣ်လီၤ. ဒီးတဆၢကတီၢ်ဃီအံၤ ယကတဲဘၣ်ဃးဒီးစီၤခိၣ်ဆံအဂ့ၢ်, စီၤခိၣ်ဆံလၢမ့ၢ်ဝဲဒၣ် ပှၤကညီ လၢအမ့ၢ်ဝဲဒၣ်ဖးကၠီၣ်တဲာ်အဖိလံၤန့ၣ်လီၤ. ပှၤကညီဖိလၢအမ့ၢ်ဝဲဒၣ်ဖးကၠီၣ်တဲာ်အဒူၣ်အထၢလၢအိၣ်တ့ၢ်ဒီးသုးထီၣ်အသး လၢတၢ်လီၢ်ထီၣ်ထီ ဒီးအိၣ်ဆိးဝဲဒၣ်လၢ ကၠီၣ်တဲာ်ကီၢ်ကစၢၢ်ကလိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲခီဖျိယိၤကလုာ်သ့ၣ်တဖၣ်န့ၣ်လီၤ. ဖဲန့ၣ်အဆၢကတီၢ်ယိၤသ့ၣ်တဖၣ် အံၤအစီၤပၤတအိၣ်ဒံးဘၣ်, အိၣ်ဒံးဒၣ်ဖဲသဝီသးပှၢ်အပတီၢ်, ဒီးပၢဘၣ်ဝဲဒၣ်ကီၢ်ကၠီၣ်တဲာ် အဆိကတၢၢ်တဂၤလၢဖးကၠီၣ်တဲာ်အခၢၣ်စးန့ၣ်လီၤ. ယိၤခိၣ်အံၤ မ့မ့ၢ်ပှၤလၢအဒီဒိၣ်ဒီးပှၤကညီ ဖျီဖိခွါဒီးပှၤကညီ အစီၤပၤဖးကၠီၣ်တဲာ်အဖိမုၣ်ဘၣ်ဆၣ်, မ့ၢ်ပှၤလၢအအၢအသီဒိၣ်မးလၢပှၤကညီအဖီခိၣ်, ဒီးကွၢ်တလီၤဝဲဒၣ် ပှၤကညီဒူဒူဟ့ဟ့န့ၣ်လီၤ. အကတီၢ်ဖဲန့ၣ် ဖးကၠီၣ်တဲာ်အဒူၣ်အထၢ အကျါလၢအအိၣ်လၢယိၤကလုာ်ဒိၣ် တၢ်ပၢဖီလာ်ဆၢကတီၢ် မိၢ်အိၣ်ဝဲတဂၤ အမံၤမ့ၢ်ဝဲဒၣ်လၢ နီၢ်ဃီဃီန့ၣ်လီၤ. ဒီးပှၤကညီအမံၤန့ၣ်ခဲလၢာ်ခဲဆ့အိၣ်ဝဲဒၣ်ဒီး အခီပညီန့ၣ်လီၤ. ဒီးနီၢ်ဃီဃီအံၤန့ၣ် အမံၤအိၣ်ဝဲဒၣ်ဒီးအခီပညီ, ဒီးပမ့ၢ်ကွၢ်လၢ ပှၤမံၤဃီဒီး အဝဲန့ၣ်နီၢ်ဃီဃီဒီး ဘၣ်သ့ၣ်သ့ၣ်ပှၤတနီၤနီၤတနၢ်ပၢၢ်ဘၣ်. ပှၤကညီလၢခံလၢပျၢၤသ့ၣ်တဖၣ် အဝဲသ့ၣ်တဖၣ် တုၤမ့ၢ်အိၣ်ဖျဲၣ်လီၤလံတဘျီဃီန့ၣ်ဒီး အပၢ်ကဘၣ်လဲၤဖှိၣ်ဝဲဒၣ်အဒ့, ဒီးဘၣ်လဲၤ အဒ့ အခိၣ်ဆၢၣ်န့ၣ် ကဘၣ်ထၢနုာ်လၢပီၢ်ပူၤ, ဒီးဖဲန့ၣ်န့ၣ် ကဘၣ်လဲၤကၢထီၣ်လၢသုးကပၤ, ဒီးဖဲန့ၣ်န့ၣ် ကိးဝဲဒၣ်လၢလဲၤဖှိၣ်ဒ့, ဒီးလဲၤဖှိၣ်ဒ့န့ၣ် ဟဲက့ၤန့ၣ် ကဘၣ်ကွၢ်ဝဲဒၣ်ဃီ, ဃီန့ၣ် အဒ့ခံဂၤမ့ၢ်အလိၤဧါ, တၢ်လၢတၢ်လိၤန့ၣ် ပှၤသးပှၢ်လၢပျၢၤကိးဝဲဒၣ်လၢအဃီ, အဃိန့ၣ်ဒီးတုၤမ့ၢ် အပၢ်ဟဲက့ၤတဘျီဃီဒီး အဝဲကွၢ်ဝဲဒၣ် ဃီန့ၣ် တဒ့ခိၣ်ဒ့ခံဘၣ်, ဒီးတလီၤ က့ၣ်လီၤသးစ့ၢ်ကီးဘၣ်, ဒီးဃီန့ၣ်ဃီပံၤလၢ် အဃိသတးဒီး ဘၣ်တၢ်ကိးလၢနီၢ်ဃီဃီန့ၣ်လီၤ. ဒီးမိၢ်နီၢ်ဃီဃီတဂၤအံၤဒၢထီၣ်ဝဲဒၣ်အဖိတဒၢအံၤန့ၣ် တလီၤဂာ်လၢအဒၢအဖိလၢအဂၤတဖၣ်ဘၣ်. ဒၢတဒၢအံၤ အလါပှဲၤထီၣ်လံ ဘၣ်ဆၣ်ဒီးတအိၣ်ဖျဲၣ်ဒံးဘၣ်, ဒီးဆိကမိၣ်ဝဲအဂ့ၢ်န့ၣ် ကီလၢအဂီၢ်ဒိၣ်မး, ဘၣ်သ့ၣ်သ့ၣ် ဘၣ်ကမ့ၢ်ဝဲဒၣ်ပှၤကညီဧါ, မ့တမ့ၢ် တမ့ၢ်ပှၤကညီဘၣ်လဲၣ်န့ၣ် ဒၢဝဲဒၣ်အိၣ်တနံၣ်ဘျဲၣ်ဘူးကထီၣ်ဘၣ်လၢခံနံၣ်ဃၣ်ဃၣ်ဒီး ဖိသၣ်အံၤန့ၣ်အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. ဒ်ပသ့ၣ်ညါတ့ၢ်အသိး မိၢ်ပၢ်ဖံဖုလၢပျၢၤတဖၣ်န့ၣ် အိၣ်ဒီးတၢ်စူၢ်တၢ်နာ် လၢအဂၢၢ်အကျၢၤဒီးတၢ်ဒုၣ်တၢ်ထူလၢအဆူၣ်အပိၤဒိၣ်မးသ့ၣ်တဖၣ်အဃိ, တၢ်မ့ၢ်မၤအသးလၢအနၢ်တပၢၢ်ဝဲသ့ၣ်တဖၣ်န့ၣ် ပျံၤဝဲဒီးဒုးဝဲထူဝဲသ့ၣ်တဖၣ်န့ၣ်လီၤ. တုၤဖိသၣ်အံၤအိၣ်ဖျဲၣ်လီၤတဘျီဃီ အဖံတဂၤကွၢ်ထံဝဲဒၣ် ဒီတဂၤညါ ဒီးထံၣ်ဘၣ်ဝဲဒၣ်လၢ ဖိသၣ်အံၤအခိၣ်ထံဘီန့ၣ်တအိၣ်ဘၣ်နီၤ. တၢ်လၢပှၤဖိသၣ်န့ၣ်အိၣ်ဖျဲၣ်လီၤန့ၣ် အခိၣ်ထံဖဲအံၤန့ၣ် အဝဲ နီၣ်သိးစ့တဘးန့ၣ်န့ၣ် အဝဲဟူလီၤနီၤ, ကၢ်ကဘံၣ်ဖိလီၤ. သနာ်က့န့ၣ်န့ၣ် ဖိသၣ်တဂၤအံၤန့ၣ် အိၣ်ဖျဲၣ်လီၤတဘျီဃီန့ၣ် အဖံကွၢ်ထံအီၤဒီးအခိၣ်ထံန့ၣ် တအိၣ်ဘၣ်. အခိၣ်သၣ်န့ၣ်ပှၢ်ဒ်သိးပှၤသးပှၢ်အသိးလီၤ. အခိၣ်ထံဒီဖျၢၣ်မးဝဲဒၣ်ခဲလၢာ်အဃိ အဖံအံၤဆိကမိၣ်ဝဲဒၣ် လၢကမ့ၢ်ဒၣ်တၢ်ဝံတၢ်နါတၢ်အၢတၢ်သီ ဟဲလိၣ်ထီၣ်လၢပှၤကညီဟၢဖၢပူၤအဃိ ပျံၤဝဲဖိသၣ်အံၤဒိၣ်ဒိၣ်ကလဲာ်န့ၣ်လီၤ. သနာ်က့ဖိသၣ်အံၤလီၤဂာ်ပှၤကညီ လၢပှဲၤဒီးအဒုၣ်အဒ့ လၢအဂ့ၤဘၣ်ဆၣ် ခ ခီဖျိဖံတဂၤအံၤဆိကမိၣ်ပျံၤလီၤအသးအဃိ, ဘူးထီၣ်ဝဲဒၣ်ဖိတၢ်အံၤလၢတၢ်ကံးညာ်ဝါတဘ့ၣ်ဒီးလဲၤပာ်ကွံာ်ဝဲဒၣ်လၢလၢၢ်တဖျၢၣ်အပူၤ လၢသဝီချၢန့ၣ်လီၤ. ဒီးဖဲန့ၣ်န့ၣ် နွံသီပှဲၤထီၣ်, ဒီးဖံတဂၤအံၤမံမီၢ်တၢ်မံမီၢ်, ဒီးဖုသးပှၢ်တဂၤန့ၣ်ဟဲလၢအအိၣ်, ဒီးစံးဘၣ်အီၤဒ်အံၤ, လဲၤဟံးက့ၤနလံၤခွါ, ဒီးဟဲက့ၤစိာ်က့ၤအီၤဒီးအံးထွဲကွၢ်ထွဲက့ၤအီၤဂ့ၤဂ့ၤတက့ၢ်. မုၢ်တနံၤ ပှၤဝဲအံၤန့ၣ် ကကဲထီၣ်ဝဲဒၣ်ပှၤကညီအခိၣ်နၢ် ဒီးကမၤနၢၤကွံာ်ဝဲဒၣ် သုဒုၣ်သုဒါယိၤကလုာ်ဒိၣ် ဒီးသုကအိၣ်မုာ်အိၣ်ခုၣ်ဘၣ်က့ၤသုဝဲဒၣ်န့ၣ်လီၤ. ဖဲန့ၣ်တဘျီဃီန့ၣ် ဖံတဂၤ တုၤမ့ၢ်အမံမီၢ်တၢ်ဒီးပၢၢ်ထီၣ်ဝဲဒၣ်လၢတၢ်မံမီၢ်အပူၤတဘျီဃီန့ၣ် ဖုသ့ၣ်နီၣ်တဘျီဃီဒီး ဂဲၤထၢၣ်ဝဲဒၣ် ဒီးကရီကဒးဝဲဒၣ်ဒီး ဖဲန့ၣ်န့ၣ်လဲၤဝဲဒၣ် ဆူတၢ်လီၢ်လၢအလဲၤပာ်ကွံာ်ဝဲဒၣ် အလံၤခွါန့ၣ်လီၤ. ဒီးတနွံတီၢ်ပူၤလံ ပှၤဖိသၣ်ဒ်နလဲၤပာ်ကွံာ်အီၤတနွံဒ်ဆိကမိၣ်ပှၤတမူလၢၤဘၣ်, ပှၤကသံလီၤ. ဒီးဖဲန့ၣ်န့ၣ်တနွံန့ၣ်န့ၣ် အဝဲလဲၤကွၢ်ဝဲဒၣ် အလံၤ, ဒီးအလံၤန့ၣ်တဘၣ်တၢ်နီတမံၤဘၣ်. အလံၤန့ၣ်အိၣ်ဒၣ် ဒ်အလဲၤပာ်ဝဲလၢအခီၣ်ထံးအသိးန့ၣ်လီၤ. ဒီးဖဲန့ၣ်န့ၣ် အဝဲဟဲက့ၤစိာ်က့ၤဝဲဒၣ်အလံၤ, အလံၤန့ၣ်တဘၣ်တၢ်နီတမံၤဘၣ် မဲာ်ညါန့ၣ် အလံၤန့ၣ်ဒိၣ်ထီၣ်တခီ, ဒီးဂ့ၤထီၣ်တခီ, တၢ်လၢပှၤကညီအိၣ်ဖျဲၣ်လီၤန့ၣ် အဝဲဟဲဒိၣ်ထီၣ်ကွ့ၢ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 ်လီၤ. ဒိၣ်ထီၣ်တခီဒီးဂ့ၤထီၣ်တခီ, စးထီၣ်ဖဲန့ၣ်န့ၣ် ဖံန့ၣ်တသူၣ်ပျံၤသးဖုးလၢအတၢ်အံးထွဲကွၢ်ထွဲအလံၤအပူၤလၢၤဘၣ်, ဒီးမၢဝဲဒၣ် ဖိသၣ်အမိၢ် အဖိမုၣ်န့ၣ် အံးထွဲကွၢ်ထွဲက့ၤဝဲဒၣ် အလံၤခွါဖိန့ၣ်ဂ့ၤဂ့ၤန့ၣ်လီၤ. ဖံအံၤဆိကမိၣ်ထံၣ်က့ၤဝဲဒၣ် ဖိသၣ်အဂ့ၢ်လၢအပူၤကွံာ်, ဒီးတုၤခဲအံၤန့ၣ် ထံၣ်ဒီးသ့ၣ်ညါဝဲဒၣ်လၢ ဖိသၣ်အံၤ တမ့ၢ်ပှၤနါစိၤဘၣ်, ကမ့ၢ်မးပှၤသူပှၤပိၤ တၢ်သူတၢ်ပိၤအဖိန့ၣ်လီၤ. ဒ်ယတၢ်မံမီၢ်အသိး ကမ့ၢ်စဲဃဲၤပှၤတဂၤလၢအအိၣ်ဒီးတၢ်ဂံၢ်တၢ်ဘါ, တၢ်သူၣ်ပ့ၢ်သးဆှါ, တၢ်သူၣ်ဒူသးဒူ, တၢ်သ့တၢ်ဘၣ်လီၤဆီလၢပဝဲပှၤကညီဖိသ့ၣ်တဖၣ်အဂီၢ်လၢ အကဒုးနၢၤကွံာ်ဝဲဒၣ်ယိၤကလုာ်ဒိၣ် လၢအကမၤနၢၤမၤဃၣ်ပှၤတဖုအံၤ, ဒီးကမ့ၢ်စဲဃဲၤပှၤကညီအခိၣ် ဒ်ယတၢ်မံမီၢ်အသိးန့ၣ်လီၤ. ဒီးဖဲန့ၣ်န့ၣ် ဖံအံၤ နာ်ဝဲဒၣ်လၢ အလံၤတဂၤအံၤကကဲထီၣ်ဝဲဒၣ် ပှၤလၢ ပှၤအဆံး ပှၤလၢအကယၤအခိၣ်တကးဘၣ်, လၢပှၤအခိၣ်လၢအဆံးလၢအကယၤအခိၣ်ဒံးအဃိ ယုၢ်န့ၢ်ဝဲဒၣ်အလံၤခွါအံၤအမံၤလၢစီၤခိၣ်ဆံးန့ၣ်လီၤ. အဃိန့ၣ်ဒီးခဲအံၤန့ၣ် ပတဲဘၣ်ဃးဝဲဒၣ်ဒီးစီၤခိၣ်ဆံးအဂ့ၢ်, အဃိန့ၣ်န့ၣ် ပှၤတဂၤအံၤအမံၤမ့ၢ်ဝဲဒၣ်စီၤခိၣ်ဆံး, ဒီးစီၤခိၣ်ဆံးန့ၣ် ဟဲကဲထီၣ်ဝဲဒ်လဲၣ်န့ၣ် အဝဲန့ၣ်န့ၣ် တသ့ၣ်ညါဘၣ်ပဝဲန့ၣ်လီၤ. ဒီးတုၤစီၤခိၣ်ဆံးဒိၣ်ထီၣ် ဒီးထံၣ်ဝဲဒၣ် လၢပှၤကညီတဖၣ်အံၤန့ၣ် ဘၣ်အိၣ်လၢကစၢၢ်ကလိ ဒီးဘၣ်ဖံးအီၣ်မၤအီၣ်ဝဲဒၣ်တၢ်နးနးကျံၤကျံၤတကးဘၣ်အမဲာ်ညါ ယိၤကလုာ်တဖၣ်န့ၣ် မၤနးမၤကျံၤပှၤကညီတဖၣ်လၢကျဲအဘိဘိအဃိ မ့ၢ်အဘၣ်မနုၤလဲၣ်န့ၣ် အဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်တဖၣ်န့ၣ်လီၤ. မ့ၢ်လၢစီၤခိၣ်ဆံးကွၢ်တၢ်မၤအသးဒီးပှၤကညီဖိတဖၣ်အံၤ တမုာ်ဘၣ်အဃိ သံကွၢ်ဝဲဒၣ်အဖံ ဒ်အဆိကမိၣ်ဝဲလၢအသးအပူၤအသိးန့ၣ်လီၤ. ဖံတခီတအဲၣ်ဒိးတဲဘၣ်ဆၣ် အိၣ်တသ့လၢၤဘၣ်အဃိ တဲဘၣ်ဝဲဒၣ်အလံၤခွါစီၤခိၣ်ဆံးအံၤ ဒီးစံးဝဲဒၣ် လံၤခွါဧၢ, လၢညါန့ၣ် ယိၤသ့ၣ်တဖၣ်န့ၣ် တအိၣ်တဆိးဖဲတၢ်လီၢ်အံၤဘၣ်, အိၣ်ဒၣ်လၢတၢ်လီၢ်အယံၤတခီန့ၣ်လီၤ. အိၣ်ဒၣ်လၢဘီကီးန့ၣ်လီၤ. အဝဲသ့ၣ်မၤလဲၢ်မၤကၤဒီးဟဲထံၣ်လိာ် ဒီးနဖုဖးဒိၣ်ဖးကၠီၣ်တဲၣ်, ဒီးဃ့ဖျီဝဲဒၣ်အဖိခွါဒီးနဖုဖးဒိၣ်ဖးကၠီၣ်တဲၣ်အဖိမုၣ်န့ၣ်လီၤ. မ့ၢ်လၢယိၤတဖၣ်အံၤ သးလီဝဲဒၣ်နဖုဖးကၠီၣ်တဲၣ်အကီၢ်အဃိ ကူၣ်သံလီသံဝဲဒၣ်နဖုတကးဒံးဘၣ် မဲာ်ညါတုၤနဖုသံဝံၤအလီၢ်ခံန့ၣ် မၤသံကွံာ်ဝဲဒၣ် နဖုအဖိအလံၤလၢအမ့ၢ်ဝဲဒၣ်ပှၤကညီအခိၣ်အနၢ်ဒီးသုးမုၢ်သံၣ်ဘိသ့ၣ်တဖၣ်တဘျုးညါန့ၣ်လီၤ. ဒီးစးထီၣ်ဖဲန့ၣ်န့ၣ် ယိၤကလုာ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်ပှၤကလုာ်ဒိၣ်စိ ဒီးပၢတၢ် ဒီးမၤနးမၤဖှီၣ်ဝဲဒၣ်ပှၤကညီတကးဘၣ် မၢကဲကုၢ် မၢကဲဃာ်ဝဲစ့ၢ်ကီးဝဲဒၣ်ပှၤကညီတဖၣ် တုၤမုၢ်မဆါတနံၤအံၤန့ၣ်လီၤ. မ့မ့ၢ်နဖုဖးကၠီၣ်တဲၣ်အပုၢ်လၢအမ့ၢ်ဝဲဒၣ် ဖးကဝၣ်တဂၤန့ၣ် တူၢ်ဝဲတကဲလၢၤစ့ၢ်ကီးဘၣ်အဃိ ဟးထီၣ်ဝဲဒီး လဲၤဝဲဆူမုၢ်နုာ်တခီဖးယံာ်လံ. မ့ၢ်အလဲၤတုၤဖဲလဲၣ်န့ၣ် ပတသ့ၣ်ညါ ပတနၢ်ဟူလၢအကစီၣ်စ့ၢ်ကီးဘၣ်န့ၣ်လီၤ. စီၤခိၣ်ဆှံနၢ်ဟူဘၣ်တၢ်ဂ့ၢ်တဖၣ်အံၤတဘျီဃီ အသးဒိၣ်ထီၣ်ဒီးစံးဝဲဒၣ်, ယိၤကလုာ်ဒိၣ်တဖုအံၤ မၤအၢမၤနးပှၤကညီတဘၢဘၢအံၤ ယကမၤကးက့ၤအီၤန့ၣ်လီၤ. စီၤခိၣ်ဆှံအဖံစံးအီၤ, လံၤခွါဧၢ, တၢ်လၢယိၤသ့ၣ်တဖၣ်န့ၣ် အိၣ်ဒီးအခိၣ်အနၢ်သုးမုၢ်သံၣ်ဘိ, တဘၣ်တဲတၢ်ဒ်အံၤတဂ့ၤ, ခဲကိာ်န့ၣ် ကမၤသံကလီဘၣ်ဖုးနၤဒ်သိးနဖု ဖးကၠီၣ်တဲၣ်အသိးလၢပျၢၤန့ၣ်လီၤ. စီၤခိၣ်ဆှံသးဒိၣ်ထီၣ်တၢ်ဒိၣ်ဒိၣ်ကလဲာ်ဒီးစံးဘၣ်ဖံ, ယတပျံၤဘၣ်, ယကလဲၤခဲအံၤန့ၣ်လီၤ. တဘျီဃီစီၤခိၣ်ဆှံအံၤတခွ့လီၤဒီး လဲၤလီၤဝဲဒၣ်ဆူယိၤစီၤပၤအကရၢၢ်အကပၤ, ဒီးကိးပသူထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, ယိၤစီၤပၤဧၢ, သုမ့ၢ်မၤသံယဖုဖးဒိၣ်အဖိအလံၤတဖၣ်ဝံၤ သုမၤနးမၤဖှီၣ်ဒံးယပှၤကညီတဖၣ် တုၤခဲကနံၣ်အံၤန့ၣ် မ့ၢ်အဘၣ်မနုၤလဲၣ်. သုမ့ၢ်မၤအၢပှၤ မၤသီပှၤန့ၣ်အဃိ သုမ့ၢ်ဘူးယၤန့ၣ် ဟဲလီၤဒီးယကဒုးတၢ်ဒီးသုခဲအံၤတဘျီဃီန့ၣ်လီၤ. ဒီးစီၤပၤန့ၣ်နၢ်ဟူစီၤခိၣ်ဆှံကိးထီၣ်တၢ်အသီၣ်ဒ်အံၤအဃိ အသးထီၣ်ဒီးကိးထီၣ်အပျဲၢ်အဘီၣ်တဖၣ် လၢအကလဲၤမၤသံကွံာ်ဝဲဒၣ်စီၤခိၣ်ဆှံန့ၣ်လီၤ. စီၤပၤအပျဲၢ်တဖၣ်ဟံးထီၣ်တၢ်စုကဝဲၤဒ်အမ့ၢ်ဝဲဒၣ်ချံးနးဘီတဖၣ်ဒီးစံၣ်သဖိဃီၤဝဲဆူကရၢၢ်အခီၣ်ထံးတဘျီဃီ ပြူၤကလာ်န့ၣ်လီၤ. ယိၤတဖၣ် ဖ့ၣ်ထီၣ်အချံးဒီးခးဝဲဒၣ်စီၤခိၣ်ဆှံအံၤတဘျီဃီ ပျၢ်လဲၤဘၣ်အီၤ ဘၢဒီဂၤညါ တဘၣ်တၢ်နီတမံၤဘၣ်. စီၤခိၣ်ဆှံဟံးထီၣ်ပျၢ်လၢအလီၤတဲာ်လၢအခီၣ်ထံးတဖၣ် ကွံာ်ဆဲးကဒါက့ၤဝဲဒၣ်ယိၤစီၤပၤအပျဲၢ်တဖၣ် လီၤဃံၤကွံာ်ဝဲဒၣ် တနီၤဒီးတနီၤန့ၣ် က့ၤစံၣ်ကဒါက့ၤဝဲဆူစီၤပၤအအိၣ်န့ၣ်လီၤ. ယိၤစီၤပၤအံၤထံၣ်ဘၣ်ဝဲဒၣ်လၢပှၤတဂၤအံၤ တမ့ၢ်ပှၤကလိာ်ကလး ပှၤနါစံၣ်နါစိၤဘၣ်အဃိ ပျံၤဝဲဒၣ်စီၤခိၣ်ဆှံဒိၣ်မး ဒီးဃ့ဝံသးစူၤဝဲဒၣ်စီၤခိၣ်ဆှံ ဒီးအၢၣ်လီၤစီၤခိၣ်ဆှံလၢ သးတမၤအၢလၢပှၤကညီနီတဘျီလၢၤဘၣ်န့ၣ်လီၤ. ပကအိၣ်က့ၤဃူဃူဖိးဖိးဒီး ဖံးသကိးမၤသကိးက့ၤတၢ်ဒ်သိးသိးန့ၣ်လီၤ. စးထီၣ်ဖဲန့ၣ် ပှၤကညီတဖၣ် အိၣ်ဆိးလဲၤက့ၤဖံးမၤသဘျ့ထီၣ်က့ၤဝဲဒၣ်န့ၣ်လီၤ. ပှၤကညီလၢအအိၣ်တ့ၢ်လၢကီၢ်ကၠီၣ်တဲၣ်အပူၤတဖၣ် အိၣ်ဘၣ်က့ၤမုာ်မုာ်ခုၣ်ခုၣ်န့ၣ်လီၤ. တၢ်ဆၢကတီၢ်ယံာ်ထီၣ်ဒီး ဖးကဝၢ်ဒီးအဖိအလံၤ လၢအလဲၤဃ့ၢ်အိၣ်လၢဃိာ်ဝၤတဖၣ်န့ၣ် နၢ်ဟူဝဲလၢယိၤကီၢ် ယိၤကလုာ်ဒိၣ်တဖၣ် တမၤအၢမၤသီလၢပှၤကညီဘၣ်အဃိ အဝဲသ့ၣ်တဖၣ်န့ၣ် တနီၤဟဲက့ၤကဒါက့ၤဆူဃိာ်လိာ်ကျိ ဒီးအဝဲဟဲက့ၤအိၣ်ဆိးက့ၤဝဲဒၣ်ဖဲယိၤကီၢ် မုၢ်ယူာ်ဟီၣ်ကဝီၤကပိာ်ကပၤန့ၣ်လီၤ. တနီၤအိၣ်တ့ၢ်စ့ၢ်ကီးဝဲဒၣ်ဖဲမုၢ်တြီၢ်ကီၢ်ရ့ၣ်ဟီၣ်ကဝီၤန့ၣ်လီၤ. ပှၤကညီလၢအအိၣ်ထူလံၤ ဖဲတၢ်လီၢ်မုၢ်တြီၢ်ဟီၣ်ကဝီၤတဖၣ်န့ၣ် ပမ့ၢ်ဆိကမိၣ်ထံက့ၤအီၤန့ၣ် မ့ၢ်ဒၣ်ပှၤကညီဖိလၢအဟးထီၣ်လၢတရူးကီၢ်သၢဒူၣ်တဒူၣ်, ဒီးပှၤကညီဖိလၢဟဲခီဃီၤလၢကၠီၣ်တဲၣ်ကီၢ်တခီအဒူၣ်အထၢန့ၣ် ပစံးသ့စ့ၢ်ကီးန့ၣ်လီၤ. အဘူးကတၢၢ်သဝီလၢအအိၣ်ဆီလီၤထူလံၤတ့ၢ်အသးဖဲလူၢ်သီကီၢ်ဆၣ်တနီၤ မ့မ့ၢ်သဝီလၢအအိၣ်ဆီလီၤတ့ၢ်အသးလၢဟီၣ်ကဝီၤတကဝီၤဃီတကးဘၣ် အိၣ်ဆီလီၤဘူးလိာ်တံၢ်လိာ်အသး ဘၣ်ဆၣ်လၢသဝီတဖျၢၣ်ဒီးတဖျၢၣ် ပှၤဒူၣ်ဖိထၢဖိတခီဒီးတခီ အတၢ်စံးတၢ်ကတိၤအသီတဖၣ်လီၤဆီလိာ်အသးလၢထံဒီးလၢသိန့ၣ် အိၣ်ဝဲဒၣ်အါမးန့ၣ်လီၤ. ယိၤကလုာ်ဒိၣ်သ့ၣ်တဖၣ်အံၤ လၢအထးခိၣ်န့ၣ် အၢၣ်လီၤစီၤခိၣ်ဆှံ လၢပကအိၣ်သကိးဒ်သိးသိးလၢတၢ်အဲၣ်တၢ်ကွံအပူၤဘၣ်ဆၣ် အသးပူၤတခီ ထီဘိကိးထီၣ်တၢ်အၢတၢ်သီလၢစီၤခိၣ်ဆှံအဖီခိၣ်န့ၣ်လီၤ. ဘၣ်တနံၤလၢတၢ်ဖံးသကိးမၤသကိးအပူၤ အိၣ်ဒီးတၢ်အီၣ်တၢ်အီဒိၣ်ဒိၣ်မုၢ်မုၢ် ဒီးယိၤသ့ၣ်တဖၣ် ဒုးအီစီၤခိၣ်ဆှံအံၤလၢသံး တုၤအမူၤဆါတနီၣ်သူၣ်နီၣ်သးလၢၤဘၣ်, ဒီးထၢနုာ်ဝဲစီၤခိၣ်ဆှံအံၤလၢတၢ်ပူၤဃိာ် လီၤဘၢဝဲအခံဒီးသ့ၣ်ဖူဖးဒိၣ်တဖုဝံၤ ဝးတံၢ်ဘၢဝဲဒၣ်ဒီးဟီၣ်ခိၣ်န့ၣ်လီၤ. စီၤခိၣ်ဆှံအံၤအိၣ်လၢတၢ်ပူၤယံာ်ထီၣ် တစဲးအမဲာ်သပှ့ၤထီၣ် နီၣ်ထီၣ်အသး ဒီးသ့ၣ်ညါဝဲလၢပှၤကူၣ်သံအီၤ ပှၤဖၢဘၢအီၤလၢတၢ်ပူၤအဃိ အသးဒိၣ်ထီၣ်တၢ်ဒီးဂဲၤပျုၢ်ဝဲလၢတၢ်ပူၤဆူၣ်ဆူၣ်ကလဲာ်, ဒီးဟီၣ်ခိၣ်သ့ၣ်ဖးထီၣ်ကွံာ်ဝဲဒၣ်န့ၣ်လီၤ. ဆၢခိၣ်ဆံဖျိထီၣ်ကွံာ်လၢဟီၣ်ခိၣ်အဖီခိၣ်, ဒီးသံကွၢ်ဝဲဒၣ်ယိၤတဖၣ်, သုမၤယၤဒ်အံၤဘၣ်မနုၤလဲၣ်. သုအဲၣ်ဒိးလၢသုခူသုဝ့ၢ်လီၤပှီၢ်ကွံာ်ဧါ. ယိၤသ့ၣ်တဖၣ်တခီ လၢတၢ်ပျံၤတၢ်ဖုးအပူၤထုးထီၣ်အခိၣ်နူာ်, ဒီးစံးဝဲဒၣ်, မ့ၢ်လၢနမိၢ်သံအါဒီးနဂဲၤပျုၢ်ဂဲၤဆှးဆူၣ်ဆူၣ်ကိၢ်ကိၢ်အဃိ, ပဖီၣ်ဃာ်နၤတန့ၢ်ဘၣ်, ဒီးပထၢနုာ်နၤလၢတၢ်ပူၤန့ၣ်လီၤ. တဘၣ်မၤကီပှၤတၢ်နီတမံၤတဂ့ၤ, ပဃ့ကညးဃ့ဝံသးစူၤနၤနီၢ်ကီၢ်န့ၣ်လီၤ. ဖဲန့ၣ်ဆၢခိၣ်ဆံစံးဘၣ်ယိၤသ့ၣ်တဖၣ်, သုအၢၣ်လီၤအီလီၤလၢသုကအိၣ်ဃူအိၣ်ဖိး, သုတမၤအၢမၤသီလၢၤပှၤကညီဘၣ်. ဘၣ်ဆၣ် သုအဲၣ်ဒိးမၤအၢဒံးပှၤကညီသ့ၣ်တဖၣ်န့ၣ်လီၤ. သုမ့ၢ်တတီဒီးသု တၢ်အၢၣ်လီၤအီလီၤ, သုမ့ၢ်မၤသံမၤဆါဒံးပှၤကညီန့ၣ်, သုခူသုဝ့ၢ်အိၣ်ဂၢၢ်ဆိးကျၢၤတသ့နီတဘျီဘၣ်. သုမ့ၢ်ကျဲးစၢးဒ်လဲၣ်ဒ်လဲၣ်လၢသုထံသုကီၢ်ကဂ့ၤထီၣ်ဘၣ်ဆၣ်, သ့ၣ်ညါလီၤသုသးလၢ မ့တမ့ၢ်လၢပှၤကညီကဲန့ၢ်သုစီၤပၤဒီးပၢတၢ်လၢသုထံသုကီၢ်အံၤဘၣ်န့ၣ်, လ့ၤတက့ၤသုကီၢ်အံၤ တၢ်အမုာ်အိၣ်ဝဲတသ့ဘၣ်, ဒီးအိၣ်ဂၢၢ်ဆိးကျၢၤဝဲတသ့လ့ၤတက့ၤဘၣ်န့ၣ်လီၤ. ယိၤသ့ၣ်တဖၣ် တုၤမ့ၢ်ထံၣ်ဒီးနၢ်ဟူဘၣ်ဝဲဒၣ်စီၤခိၣ်ဆံစံးတၢ်ဒ်အံၤဒီး, အဝဲသ့ၣ်ပျံၤတၢ်ဒိၣ်မးန့ၣ်လီၤ. ဒ်လဲၣ်ဂ့ၤဂ့ၤ အဲၣ်ဒိးမၤသံဝဲဒၣ်စီၤခိၣ်ဆံတဂၤအံၤလၢအသးပူၤထီဘိန့ၣ်လီၤ. ဆၢကတီၢ်ဖဲယိၤသ့ၣ်တဖၣ် အိၣ်သကိးလိာ်အသးကဒဲကဒဲအခါ စံးလိာ်အသးလၢ ပှၤတဂၤအံၤ မ့ၢ်ပကဘၣ်မၤသံအီၤဒ်လဲၣ်, မ့ၢ်အိၣ်ဖဲအံၤယံာ်ယံာ်ဒီး ပကဘၣ်ကဲအကုၢ်လီၤ. အဝဲသ့ၣ်ဟ့ၣ်ကူၣ်လိာ်အသး ဒီးစံးဝဲ, ပမၤလၢပတၢ်ကူၣ်တၢ်ဆးဒၣ်ပဝဲ ဒုးပမၤအီၤတသ့ဘၣ်. ပကဘၣ်လဲၤဒွးကွၢ်လၢဝံဖးဒိၣ် မ့ၢ်ပကဘၣ်မၤဒ်လဲၣ်အဂ့ၢ်န့ၣ်လီၤ. ယိၤသ့ၣ်တဖၣ်ဟ့ၣ်ကူၣ်လိာ်အသးဝံၤ လဲၤဒွးကွၢ်ဝဲဒၣ်လၢဝံဒီးဝံစံးဘၣ်အီၤ, သုဘၣ်ဒုးအီမိာ်လၢသံၣ်ဆါဆါ ဆီၣ်လီၤသုသးလၢအဖီလာ်ဝံၤ သံကွၢ်အီၤလၢအဂ့ၢ်အကျိၤန့ၣ်လီၤ. ဒီးကတဲဘၣ်သုခဲလၢာ်န့ၣ်လီၤ. မ့မ့ၢ်တုၤသုသ့ၣ်ညါအဂ့ၢ်အကျိၤလံန့ၣ်ဒီး သုမၤသံအီၤကသ့ဝဲဒၣ်န့ၣ်လီၤ. ယိၤကလုာ်ဒိၣ်သ့ၣ်တဖၣ် တုၤမ့ၢ်အသ့ၣ်ညါတၢ်ဂ့ၢ်တဖၣ်အံၤဝံၤ က့ၤတဲဘၣ်အစီၤပၤဒ်ဝံစံးဘၣ်အီၤအသိးန့ၣ်လီၤ. လၢခံကဒီးတဘျီ လၢတၢ်ဖံးသကိးမၤသကိးအဂီၢ် ယိၤသ့ၣ်တဖၣ်ကတဲာ်ကတီၤပာ်တၢ်အီၣ်တၢ်အီသံဧိၤမ့ၤဧိၤ လၢလၢပှဲၤပှဲၤဝံၤ ကွဲမုာ်ဝဲဒၣ်စီၤခိၣ်ဆံအံၤန့ၣ်လီၤ. ဖဲမုၢ်ဆါခီပှၤအိၣ်ဘှံးအိၣ်သါ အီၣ်သကိးအီသကိးဝဲဒၣ်သံၣ်အဆၢကတီၢ်အခါ ယိၤသ့ၣ်တဖၣ်န့ၣ် ဒုးအီဝဲစီၤခိၣ်ဆံလၢသံၣ်အါအါ ဒ်သိးဒီးကသ့ၣ်ညါဘၣ်ဝဲအဂ့ၢ်လီၤတံၢ်လီၤဆဲးအဂီၢ်န့ၣ်လီၤ. စီၤခိၣ်ဆံအံၤအီသံၣ်အါဒီးမူထီၣ်လံန့ၣ် ယိၤသ့ၣ်တဖၣ် သံကွၢ်အီၤတၢ်ဂ့ၢ်တၢ်ကျိၤတဖၣ်ဘၣ်ဆၣ် တတဲဒံးဝဲဘၣ်ခီဖျိသ့ၣ်နီၣ်ဒံးအသးအဃိန့ၣ်လီၤ. တုၤသံၣ်စံၣ်ထီၣ်အါထီၣ် မူဆါထီၣ် တနီၣ်လၢအသးဘၣ်ဒီး ယိၤစံးအီၤ, တဘၣ်ကိၢ်တဂ့ၤ, ပကအံးထွဲကွၢ်ထွဲနၤဂ့ၤဂ့ၤလီၤ. ဖဲန့ၣ်ယိၤသ့ၣ်တဖၣ်သံကွၢ်အီၤ, စီၤခိၣ်ဆံဧၢ, တၢ်လၢနၤတဂၤအံၤ မ့ၢ်နအိၣ်ဒီးနဂံၢ်နဘါလီၤဆီတဘၢညါအံၤ မ့ၢ်အဟဲခီဖျိအသးဖဲလဲၣ် တဲဘၣ်ပှၤစ့ၢ်ကီး, ပအဲၣ်ဒိးသ့ၣ်ညါစ့ၢ်ကီးန့ၣ်လီၤ. ခီဖျိစီၤခိၣ်ဆံတနီၣ်ပၢၤအသးလၢၤဘၣ်, ဒီးစံးဘၣ်ဝဲဒၣ်ယိၤတဖၣ်လၢ ယဂံၢ်ယဘါန့ၣ် အိၣ်ဒၣ်ဖဲယခိၣ်ထံးတကဝီၤအံၤဒီး ပှၤမၤသံယၤသ့ဒၣ်ထဲယခိၣ်ထံးအံၤန့ၣ်လီၤ. ဒ်န့ၣ်တဘျီဃီယိၤသ့ၣ်တဖၣ်အံၤ တုၤမ့ၢ်အသ့ၣ်ညါဘၣ်ဝဲစီၤခိၣ်ဆံအဂ့ၢ်အကျိၤလံန့ၣ် တမၤယံာ်မၤနီၢ်အသးဘၣ်, ထုးထီၣ်အပျၢ်ဒီးခးဝဲဒၣ်တီတီဖဲစီၤခိၣ်ဆံအခိၣ်ထံးန့ၣ်ဘၣ်ဆၣ် စီၤခိၣ်ဆံအံၤတသံတဘျီဃီဘၣ်. ယိၤသ့ၣ်တဖၣ်ထံၣ်ဝဲလၢစီၤခိၣ်ဆံအံၤတသံဒံးဘၣ်အဃိ ပျံၤဝဲ ဒီးလဲၤထၢနုာ်ဝဲလၢတၢ်ပူၤဝံၤ ဃိာ်တံၢ်ဝဲအခံလၢသ့ၣ်ဖူဖးဒိၣ် ဒီးဝၢ်ဘၢထွဲဝဲလၢဟီၣ်ခိၣ်န့ၣ်လီၤ. မုၢ်နံၤဝဲန့ၣ်မ့ၢ်မုၢ်နံၤလၢစီၤခိၣ်ဆံအံၤ ဘၣ်တၢ်မၤသံကွံာ်အီၤလၢယိၤကလုာ်လၢအဒိၣ်စိက့ၤဝဲဒၣ်လၢပှၤကညီအဖီခိၣ်သ့ၣ်တဖၣ်န့ၣ်လီၤ. စီၤခိၣ်ဆံအံၤ အသွၣ်ခိၣ်အိၣ်ဝဲဒၣ်ဖဲကံၢ်မဲအဟီၣ်ကဝီၤပူၤ ဘၣ်ဆၣ်ကမ့ၢ်တၢ်လီၢ်ဖဲလဲၣ်န့ၣ် ပတသ့ၣ်ညါက့ၤအီၤတသ့လၢၤညီညီဘၣ်န့ၣ်လီၤ. မုၢ်မဆါတနံၤအံၤ ပှၤအါဂၤလၢအတသ့ၣ်ညါဝဲဘၣ် ဒီးဃဲၤသကိးဝဲတၢ်ဂ့ၢ်ဘၣ်ဃး ခိၣ်ဆံဆဲၣ်အဂ့ၢ်တဂၤ တမံၤတဂၤတမျိုးန့ၣ် ယနာ်လၢ ခိၣ်ဆံဆဲၣ်တဂၤစ့ၢ်ကီး ကမၤအသးဒ်စီၤခိၣ်ဆံအသိး လၢအခိၣ်သၣ်ဃံအိၣ်ဒၣ်ထဲတဖျၢၣ်ဘၣ်ဆၣ် အိၣ်ဒီးအတၢ်သ့တၢ်ဘၣ်အါန့ၢ်ဒံးပှၤအဂၤသ့ၣ်တဖၣ်အဃိန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤကညီ အခိၣ်အနၢ်တဂၤစ့ၢ်ကီးလၢ အတီခိၣ်ရိၣ်မဲဝဲဒၣ်ပှၤကညီလၢယိၤကီၢ်တခီပၤ, ဒီးမ့ၢ်ဝဲဒၣ်ပှၤလီၤဆီတဂၤလၢအိၣ်ပျဲၢ်ထီၣ်ဝဲဒၣ်လၢပှၤကညီအကျါ, အိၣ်ဒီးတၢ်သ့တၢ်ဘၣ်လီၤဆီလၢတၢ်ပၢတၢ်ဆှၢဝဲဒၣ် ပပှၤကညီဖိသ့ၣ်တဖၣ်လၢယိၤကီၢ်တခီန့ၣ်လီၤ. ဒီးပပှၤကညီဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လီၤထွံလီၤယွၤဘၣ်တၢ်မၤနၢၤမၤဃၣ်ကွံာ်အီၤ လၢတၢ်အီၣ်တၢ်အီအဃိ, အဃိသတးဒီး ပှၤကဲခိၣ်ကဲနၢ်သ့ၣ်တဖၣ်, ပှၤလၢအကဲခိၣ်ကဲနၢ်သ့ၣ်တဖၣ်န့ၣ် ပှၤသူၣ်က့သးပှၢ် တြီဝဲဒၣ်လၢ တၢ်သူတၢ်စွဲတၢ်အီၣ်တၢ်အီသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး မ့ၢ်လၢပှၤကညီခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်မၤနၢၤမၤဃၣ်ကွံာ်အီၤဒီး ဘၣ်တၢ်မၤသံကွံာ်အီၤခီဖျိလၢတၢ်အီၣ်တၢ်အီအဃိန့ၣ်လီၤ. အဃိသတးဒီးဖိလံၤသ့ၣ်တဖၣ် ပခိၣ်ပနၢ်သ့ၣ်တဖၣ် တဂၤဂ့ၤတဂၤဂ့ၤ မ်ကသ့ပလီၢ်ပဒီသးလၢတၢ်အီၣ်တၢ်အီ, ဒီးကပဒ့ၣ်ဟးဆှဲးစ့ၢ်ကီးတၢ်အီၣ်တၢ်အီသ့ၣ်တဖၣ် လၢအတၢ်ပၢတၢ်ဆှၢအပှၤကလုာ်အပူၤ မ့ၢ်ယတၢ်ဆၢမုၢ်လၢ်န့ၣ်လီၤ. ဒီးအိၣ်ခိးကွၢ်ကဒီး တၢ်ဃဲၤပူဝဲအံၤဆူညါတပတီၢ်ကဒီး, ဒီးကဟဲဝဲဒၣ်တဆီဘၣ်တဆီတုၤလၢအကတၢၢ်တစုန့ၣ်လီၤ. အဝဲအံၤမ့ၢ်ဝဲဒၣ်ယတၢ်တဲဘၣ်ဃးဒီးစီၤခိၣ်ဆံ လၢမ့ၢ်ဝဲဒၣ် တၢ်ဃဲၤပူတခါလၢမ့ၢ်ဝဲဒၣ်ကုဒ့ဖျးခိၣ် လီဖိမုၢ်နီၢ်မုၢ်ယဲၢ်ဖဲအပူၤ အပူၤတၢနီၣ်ဂံၢ် 5 န့ၣ်လီၤ. အဃိသတးဒီး မ်ယွၤဆိၣ်ဂ့ၤဘၣ်က့ၤယပှၤကလုာ်ပှၤကညီ လၢဟီၣ်ခိၣ်ချၢဒီဖျၢၣ်ညါ မ့ၢ်ယတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးလီၤ.